တၢ်ခါကလီၤလီၤ hello hello, ယဲ သမူသကိးသ့ၣ်အိၣ်ခိးယကၠိဖိ Hello hello, ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ, မိၢ်ပၢ်သရၣ်သမါကိးဂၤဒဲး သမူသကိးသ့ၣ်လၢအိၣ်ခိးကွၢ်လၢ်ဝဲဒၣ် ယတဲတၢ်ကစီၣ်မ့ၢ်နီၤ. တနံၤညါန့ၣ် ကဲဝဲဒၣ်လါ December 14 သီလၢကီၢ်ကၠီၣ်တဲၣ် 2023 နီၤ. ယဲနာ်က့ ယစဲးဒၣ်မုၢ်နံၤမုၢ်သီတဘၣ်လၢၤဘၣ်နီၤ. အဝဲဘၣ်သ့ၣ်သ့ၣ်တလိၤတဃီၤလိာ်သးလၢ အမဲရကၤမ့ၢ်ဂ့ၤ လၢ Canada မ့ၢ်ဂ့ၤန့ၣ် ကကဲဝဲဒၣ်လၢ ပကတဲလဲၣ် 14 သီဧါ 13 သီဧါ သ့ၣ်ညါလၢၤဘၣ်. ဒီးမုၢ်နံၤမုၢ်သီတဘၣ်လၢၤဘၣ်. ဒီးကဲလဲၣ်ကဲလဲၣ်ဂ့ၤဒီး ယလီၤမၢ်ဝဲဒၣ်ခံနွံနီၤ ခံနွံဘျဲၣ် သီ 10 ဘျဲၣ် ဒီးအဝဲဒၣ်သမူသကိးတနီၤဟဲသံကွၢ်ဘၣ်ဃးတၢ်ကစီၣ်, ဒီးတဟါညါအံၤ ယထွဲပိၢ်ဝဲဒၣ်တၢ်ကစီၣ်တနီၤ လၢပကဟဲ share န့ၢ်လိာ်သး update လိာ်သးန့ၣ်လီၤ. ပြောတာ ကြာပြီနော် ကြာပြီနော် မပြောရတာကြာပြီနော် အခုက vacation ဆိုတော့ ခေါ်တယ် ခေါ်တယ် ဝံသးစူၤနီၤ, ဟ့ၣ်ယၤတၢ်ဆၢကတီၢ်တစဲးဖိလၢ ယ set အဝဲဒၣ် အခီၣ်ထံးန့ၣ် ယမၤဝဲဒၣ်လၢ computer နီၤ, ခီဖျိသးလၢ computer ယ internet အပျံၤတအိၣ်ဘၣ်, ဘျီဒုး ယတၢ်တန့ၢ်ဘၣ်. အဃိဒီး ယဟဲက့ၤမၤဒီးလၢ phone ခဲခဲအံၤလီၤဒုး ကလဲၣ်သ့ၣ်ညါဘၣ်နီၤ, လီၤဒုး video တအိၣ်ဘၣ် တၢ်ဂီၤမူတအိၣ်ဘၣ် ယကတဲနၢ်စံၣ်နၢ်စိၤဘၣ် ကဲကဲအံၤလီၤ. ယမ့ၢ်က့ၤတုၤလၢ Canada မး ယကက့ၤမၤဝဲဒၣ်ကကနးနးနီၤ. ဒီးခဲခဲမ့ၢ် comment အိၣ်တအိၣ် ယတသ့ၣ်ညါဘၣ်နီၤ, ယမၤဝဲဒၣ်လၢ phone ပူၤ, ယတမၤညီနုၢ်ဝဲနီၤ, အမြဲပြောနော် အမ အချိန်ရှိရင်တော့ ပြောပေးမယ်နော်. ဘာဖြစ်လဲ အခုဆိုတော့ ဟို ဘာလဲ vacation ပေါ့နော်, တိုင်းပြည်မှာ ပြန်လည်တယ်နော်, မိဘနဲ့ မိသားစုနဲ့နော်, ဟိုသွားဒီသွား အလုပ်နဲ့ဘာတွေနဲ့ဆိုတော့ အလုပ်လည်းရှုပ်တယ် နည်းနည်းပေါ့နော်, အချိန်တော့ သိပ်မရှိဘူး, အချိန်ရှိသမျှနော် ကြိုးစားပြီးတော့ ပြောပေးမယ်နော်. အဃိပှၤကညီဟဲအိၣ်န့ၣ် 41 ဂၤလံနီၤ, ယတၢ်လီၤတူာ်လီၤကာ်မ့ၢ်အိၣ်ဒီးဝံသးစူၤ မ့ၢ်အဖျါရှဲဧါ အဖျါကဲဘူးဧါ တသ့ၣ်ညါဘၣ်နီၤ, အဝဲဒၣ် internet န့ၣ် ထီထီၣ်လၢအဆူၣ်ကတၢၢ်တခါလီၤ, ဘၣ်ဆၣ်သနာ်က့ ယ live လၢ computer ပူၤမးတန့ၢ်ဘၣ်နီၤ, အဝဲယက live ပစၢၤလၢ phone ပူၤနီၤ, မ့ၢ်အကဲဘူးကဲကး ယတသ့ၣ်ညါဘၣ်. တဟါညါအံၤန့ၣ် ပကတဲန့ၢ်လိာ်သးနီၤ, တၢ်ကစီၣ်ဘၣ်ထွဲဘၣ်ဃးဝဲဒၣ်ဒီးထံဂုၤကီၢ်ဂၤလၢအမ့ၢ်ဝဲဒၣ် တၢ်ဒုးတၢ်ယၤအကစီၣ်လၢ အါတက့ၢ်နီၤ, အါတက့ၢ်လၢအဝဲဒၣ်ကဘၣ်ဃးဝဲဒၣ်ဒီးထံဂုၤကီၢ်ဂၤတၢ်ကစီၣ်မ့ၢ်နီၤ, တၢ်ဒုးတၢ်ယၤ, ဒီးပသ့ၣ်ညါဝဲဒၣ်တၢ်ဒုးခံတီၤလၢအမ့ၢ်ဝဲဒၣ် Ukraine ဒီး Russia တၢ်ဒုး, ဒီးခံတီၤတီၤလၢအမ့ၢ်ဝဲဒၣ်စးထီၣ်အသးဖဲ အသီ 60 ဘျဲၣ်အံၤ မ့ၢ်ဝဲဒၣ်အံၣ်စရ့လးဒီး Palestine တၢ်ဒုးန့ၣ်လီၤ. ပှၤသံကွၢ်ယၤအါမးနီၤ, ဒီးယကတဲန့ၢ်လိာ်သး အဝဲ ဘၣ်ဃးမ့ၢ်နီၤ. ဘၣ်လီၤ. တဲတခဲအံၤဘၣ်လီၤ. ယတဲခဲခဲအံၤ, ဟဲမၤစူၤယၤတဂ့ၤ ယတဲဒၣ်ခဲခဲအံၤ. မကြည့်ရတာ အဆင်ပြေတယ်နော်နော်, okay နော်. ခဲခဲအံၤန့ၣ် တၢ်ဂ့ၢ်လၢအဘၣ်ထွဲဘၣ်ဃးဝဲဒၣ်ဒီးအံၣ်စရ့လးဒီး Palestine တၢ်ဒုးန့ၣ်နီၤ, တၢ်ဒုးန့ၣ်အိၣ်ဝဲဒၣ်ပှဲၤသီလံလဲၣ် သမူသကိး, သုပာ်သူၣ်ပာ်သးယၤနီၤ, ဘၣ်သ့ၣ်သ့ၣ်ယတၢ်ကစီၣ်န့ၣ် တက့ၤဝဲဒၣ်လၢလီၢ်ခံအါဘၣ်နီၤ, ဘၣ်မနုၤဃိလဲၣ် ယထၢဖှိၣ်တၢ်ကစီၣ်ဝဲဒၣ်ဖဲအပူၤကွံာ်ခံသီသၢသီဒီးတနံၤညါအံၤန့ၣ်လီၤနီၤ, အဝဲဒၣ် ပကတဲဒ်လဲၣ် ခီဖျိသးလၢ အဝဲ ယမ့ၢ်က့ၤကွၢ်ဒၣ်ဂ့ၤလၢအပူၤကွံာ်ခံနွံသၢနွံအီၤဒီး ယတၢ်ရးတလၢ, အဃိသတးနီၤ ခဲခဲယကထၢဖှိၣ်ဝဲဒၣ်ဖဲခံသီသၢသီဒီးတနံၤညါအံၤ update သးန့ၣ်လီၤနီၤ. တၢ်ဒုးလၢအံၣ်စရ့လးဒီး Palestine န့ၣ် အိၣ်ဝဲဒၣ် ပှဲၤသီလံလဲၣ်, 69 သီနီၤ တမူတကိးနီၤ, 69 သီ, 69 သီ ဒီးယလံာ်န့ၣ် 69 သီလံ. တၢ်ဒုးန့ၣ်တဝံၤဒံးဘၣ် ဒီးတၢ်ဒုးန့ၣ် ပှၤဃ့ဝဲဒၣ်အါမးလၢတၢ်ဒုးန့ၣ်ကဝံၤ တၢ်ဒုးန့ၣ် ပှၤဃ့ဝဲဒၣ်အါမးလၢတၢ်ဒုးန့ၣ်ကဝံၤ, ဒီးတနံၤညါအံၤစ့ၢ်ကီး ဒီးမဟါတနံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပကတဲလဲၣ် တၢ်ကူးထီၣ်ဒီးလံ တၢ်ကစီၣ်ပာ်ဖျါဝဲဒၣ်လၢ UNGA နီၤ သမူသကိး, UNGA တၢ်အိၣ်ဖှိၣ်န့ၣ်နီၤ အဝဲဒၣ်ကီၢ် 190 ဘျဲၣ်, 200 ဘျဲၣ်, ကီၢ် 200 ဘျဲၣ်န့ၣ် အိၣ်ဖှိၣ်ကဒီးဒီးတဲသကိးဝဲဒၣ်ဘၣ်ဃးလၢတၢ်ဃ့ဝဲဒၣ်လၢတၢ်ဒုးလၢ Gaza ဒီး ပတဲတ့ၢ်မးလၢတၢ်ဒုးလၢ Gaza ခဲခဲန့ၣ်နီၤ Palestine ဒီးအံၣ်စရ့လးတၢ်ဒုးန့ၣ် ကပတုာ်ကွံာ်အသးနီၤ တမ့ၢ် ceasefire ဘၣ်နီၤ အဝဲဒၣ် တမ့ၢ်လၢပတုာ်တကၠိၢ်တလီၢ်ဘၣ်နီၤ ပတုာ်ကွံာ်အဆိဘၣ်န့ၣ် တၢ်သံတၢ်ပှၢ်လၢ Gaza အပူၤန့ၣ် ဘူးကတုၤ 200,000 လံ သမူသကိးနီၤ. တၢ်သံတၢ်ပှၢ်လၢအဝဲဒၣ် Gaza န့ၣ် ပှၤထံဖိကီၢ်ဖိမ့ၢ်အကပၣ်ဃုာ်ဒီး Hamas အသုးဧါ ဒီးထံဖိကီၢ်ဖိဒီးဖိဒံဖိသၣ်န့ၣ်နီၤ ဘူးကတုၤ 200,000 လံနီၤ 180,000 ဘျဲၣ်နီၤ 180,000 ဘျဲၣ်န့ၣ်န့ၣ် လၢတၢ်ဒုးလၢ 69 သီအတီၢ်ပူၤအံၤနီၤ သမူသကိးနီၤ. ဒီးဖဲလၢအပူၤကွံာ်တလါ 20 ဘျဲၣ်ဒီးတုၤလၢခဲခဲအံၤန့ၣ် အံၣ်စရ့လးသုးန့ၣ်သံဝဲဒၣ် 115 ဂၤ, ဒီးတၢ်လၢအံၣ်စရ့လးအသုးန့ၣ် အါတက့ၢ်န့ၣ် အဝဲသ့ၣ် ဒ်သိးယတဲန့ၣ် တၢ်လၢအံၣ်စရ့လးန့ၣ် အဝဲသ့ၣ်သုးန့ၣ် အိၣ်ဝဲဒၣ်သုးလီၤဆီ commando န့ၣ် ခွဲးဝဲဒၣ်အဖုအါမး, ဒီးလဲၤဒုးတၢ်လၢ Gaza ခဲန့ၣ် ကဘၣ်လဲၤ အဝဲဒၣ်နုာ်ဝဲဒၣ်လၢတၢ်ပူၤ ကဘၣ်လဲၤဃုသ့ၣ်ညါတၢ်လၢတၢ်ပူၤ, ဒုးတၢ်လၢဟီၣ်ခိၣ်မဲာ်ဖံးခိၣ်သ့ၣ်တဖၣ်န့ၣ် မၤဝဲဒၣ်ဃးဃ့လံနာ်က့ အတၢ်တန့ၢ်ဒံးဘၣ်. ပမ့ၢ်တဲဘၣ်ဃးလၢ tunnel လၢတၢ်ပူၤ လၢဟီၣ်ခိၣ်လာ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး တမူတကိး အဝဲဒၣ် အဃိန့ၣ် 69 သီလံ, တၢ်ဒုးတဝံၤဒံးဘၣ်နီၤ. လၢပကတဲလၢ embassy တခီပၤမ့ၢ်ဂ့ၤ, လၢ UNGA တခီပၤမ့ၢ်ဂ့ၤ, တၢ်ဒုးလၢ front line လၢတၢ်မဲာ်ညါမ့ၢ်ဂ့ၤနီၤ, ဒုးတဖုဒုး, တဲတဖုတဲ ကျဲၤတဖုကျဲၤနာ်က့န့ၣ်နီၤ, တဝံၤဒံးဘၣ်. ဒီးပတဲတ့ၢ်မးလၢ တဘျီညါအံၤန့ၣ် အမဲရကၤနာ်က့န့ၣ် ပာ်သးထီၣ်ထီၣ်အသးလၢ အံၣ်စရ့လးလံနီၤ. ဒီးတနံၤညါအံၤစ့ၢ်ကီးန့ၣ် အမဲရကၤန့ၣ် ကီၢ်ခိၣ်လၢအမ့ၢ်ဝဲဒၣ် Biden န့ၣ်နီၤ တဲလီၤစ့ၢ်ကီးဝဲဒၣ်လၢ ကမၤလီၤစှၤဝဲဒၣ်တၢ်မၤစၢၤလၢအံၣ်စရ့လးအဂီၢ်န့ၣ်လီၤ. ပသ့ၣ်ညါလီၤအံၣ်စရ့လးဒုး အသးဆိၣ်လၢအဒုးတၢ် ဒီးအဒုးဝဲသပှၢ်ကတၢၢ် ကမၤဝဲဒၣ်လၢ Gaza အပူၤန့ၣ် အဝဲဒၣ် Hamas တဘၣ်အိၣ်လၢၤဘၣ်, ဒီးမ့ၢ်သ့ဒီးကလဲၤ control over ဝဲဒၣ် Gaza န့ၣ် အတၢ်ပညိၣ်အိၣ်ဒ်န့ၣ်အဖီခိၣ်, ဒီးဒ်သိးပတဲန့ၣ်နီၤ အဝဲဒၣ်အံၣ်စရ့လးန့ၣ် မတၤမးတဲတန့ၢ်ဘၣ်. အမဲရကၤမးတဲမ့ၢ်တန့ၢ်ဘၣ်န့ၣ် ပှၤအဂၤန့ၣ် UN နၤ မနုၤအမတၤန့ၣ် တလိၣ်ဆိကမိၣ်လၢၤဘၣ်. ဒီးဒ်သိးပတဲန့ၣ် တနံၤညါတၢ်ကစီၣ်ပာ်ဖျါဝဲဒၣ်လၢကီၢ် အဝဲဒၣ် UNGA ထံကီၢ်အဘ့ၣ် 200 ဘျဲၣ်န့ၣ် ခဲခဲန့ၣ် 193 ဘ့ၣ်န့ၣ် အဝဲသ့ၣ်ဘၣ်သူၣ်ဘၣ်သးဝဲဒၣ်လၢ တၢ်ဒုးလၢ အံၣ်စရ့လးဒီး Palestine လၢ Gaza အပူၤန့ၣ် တၢ်ခးလီၤတၢ်လၢ တကွၢ်မဲာ်ကွၢ်နါဝဲဒၣ်ဖိဒံဖိသၣ် တကွၢ်မဲာ်ကွၢ်နါဝဲဒၣ်ပှၤနီတဂၤဘၣ်န့ၣ် ကြၢးဝံၤဝဲဒၣ်ဒီးကြၢးပတုာ်ဝဲဒၣ်န့ၣ်လီၤန့ၣ် ထံကီၢ် 200 ဘျဲၣ်လၢအမ့ၢ်ဝဲဒၣ် UNGA န့ၣ် ဘၣ်သူၣ်ဘၣ်သးဝဲဒၣ်န့ၣ် 193 ဘ့ၣ်, 193 ဘ့ၣ်န့ၣ် အၢၣ်လီၤတူၢ်လိာ်ဝဲဒၣ်လၢတၢ်ဒုးန့ၣ် ကြၢးဝံၤဝဲဒၣ်န့ၣ်လီၤ, ကြၢးပတုာ်ဝဲဒၣ်န့ၣ်လီၤ. ခဲခဲအံၤန့ၣ်လီၤ. ဒီးအဘ့ၣ် 10 န့ၣ် တဘၣ်သးဝဲဒၣ်ဘၣ်, no ပတုာ်တသ့ဘၣ်နီၤ, အဝဲဒၣ် လၢအကျါန့ၣ် ပၣ်စ့ၢ်ကီးဝဲဒၣ်ဒီး အမဲရကၤ no လီၤဂ့ၢ်လိာ်ဝဲဒၣ်လၢ ပတုာ်တသ့ဘၣ်နီၤ. အံၣ်စရ့လးအိၣ်ဒီးတၢ်ခွဲးတၢ်ယာ်လၢကဒီသဒၢသး, အံၣ်စရ့လးအိၣ်ဒီးတၢ်ခွဲးတၢ်ယာ်လၢကဒုးနီၤ, အဝဲလၢတၢ်ဂ့ၢ်စဲန့ၣ်အဃိန့ၣ် ပတုာ်တသ့ဘၣ်. အဃိသတးန့ၣ်ဒီး အဘ့ၣ် 10 ကျါန့ၣ် ပၣ်ဝဲဒၣ်ဒီးအမဲရကၤ, ဒီးလၢ 23 ဘ့ၣ်အကျါန့ၣ် တတဲတၢ်နီတမံၤဘၣ်. အၢၣ်လီၤတတဲ, တအၢၣ်လီၤတတဲ, တအိၣ်ဃူနီတပၤပၤ, တဲဆၢတဘၣ်ဘၣ် အၢ ကတမျိုးန့ၣ်မ့ၢ်နီၤ, 23 ဘ့ၣ်န့ၣ်လီၤ. အဃိန့ၣ် တနံၤညါအံၤမ့ၢ်ဝဲဒၣ်ကစီၣ် ပတဲတ့ၢ်မးလၢ last update နီၤ, ပတုာ်အဝဲဒၣ် တနံၤညါအံၤလီၤနီၤ, update သးန့ၣ်လီၤ. အဃိန့ၣ်ဒီးကမၤကဲလဲၣ်နီၤ, အဒိအမ့ၢ်ဘၣ်နာ်က့အသးခဲလၢာ်ခဲဆ့ကီၢ် ခဲလၢာ်ခဲဆ့မ့ၢ်ဘၣ်အသးလၢ တၢ်ဒုးန့ၣ်ကဝံၤဝဲဒၣ် ကဘၣ်ဝံၤဝဲဒၣ်ခဲခဲအံၤလီၤ. သနာ်က့န့ၣ် သုဆိကမိၣ်လၢအံၣ်စရ့လးကနၣ် တမ့ၢ်လၢကကနၣ်ဘၣ်နီၤ. ဘၣ်မနုၤ UNGA, UNHCR, UN သ့ၣ်တဖၣ်န့ၣ် အတၢ်သိၣ်တၢ်သီတအိၣ်ဝဲဒၣ်လၢ အတမ့ၢ်ဝဲဒၣ်သးလၢ ICC, ICJ သ့ၣ်တဖၣ်နီၤ, တအိၣ်ဝဲဒၣ်လၢ နမ့ၢ်တမၤဘၣ်န့ၣ်နီၤ, နမ့ၢ်တပတုာ်ဘၣ်န့ၣ်, နမ့ၢ်တဒိကနၣ်တၢ်ဘၣ်န့ၣ် ပှၤကဖီၣ်နၤလၢကီၢ်ဧါလၢမနုၤအမတၤ အတၢ်တအိၣ်စ့ၢ်ကီးဘၣ်. ဘၣ်ဆၣ်န့ၣ်ကဒီး ပကတဲန့ၢ်မးလၢ ပမ့ၢ်ထံၣ်ဝဲဒၣ်နီၣ်ဂံၢ်သ့ၣ်တဖၣ်န့ၣ် အါမးလၢဖျါဝဲဒၣ်လၢဘၣ်သးဝဲဒၣ်လၢတၢ်ဒုးန့ၣ်ကြၢးဝံၤဒၣ်လီၤနီၤ, ဘၣ်သးဝဲဒၣ်လၢ ပှၤ Palestine ဖိအိၣ်လၢ Gaza န့ၣ် ကြၢးအိၣ်ဒီးအလီၢ်ကျဲအိၣ်မူအိၣ်ဂဲၤ ဟီၣ်ခိၣ်ကပံာ်ဒၣ်ဝဲန့ၣ်လီၤ. ဒီးဘၣ်သးဝဲဒၣ်လၢ အံၣ်စရ့လးန့ၣ် ကဘၣ်ပတုာ်တၢ်ဒီးပှၤခံဖုန့ၣ် ကဘၣ်ပတုာ်တၢ်လီၤနီၤ, အိၣ်ဝဲဒၣ်အါမးနီၣ်ဂံၢ်ဖျါဖီခိၣ်န့ၣ်ဒီး အဝဲဒၣ်တဂၤကစၢ်က့ၤပဲာ်ထံနီၤဖးက့ၤဝဲဒၣ်သ့န့ၣ်လီၤ. အဝဲန့ၣ်တခါဒီးလၢတၢ်ဂ့ၢ်ကဲန့ၣ်အဃိန့ၣ် တနံၤညါအံၤန့ၣ် Biden နာ်က့န့ၣ် တဲလီၤစ့ၢ်ကီးဝဲဒၣ်လၢ တၢ်တခါအံၤဒုး ခီဖျိသးလၢအဝဲဒၣ် Netanyahu နီၤ, Benjamin Netanyahu လၢအမ့ၢ်ဝဲဒၣ်အံၣ်စရ့လးကီၢ်ခိၣ်န့ၣ် အနၢ်တီၣ်တစဲးဖိနီၤ, တကနၣ်ပှၤကလုာ်နီတဂၤဘၣ်, တကနၣ်စ့ၢ်ကီးအီၤအကလုာ်ဘၣ်, Biden အကလုာ်ဘၣ်အဃိန့ၣ်နီၤ, ကတဲဝဲဒၣ်စးထီၣ်ခဲအံၤဒီးဆူမဲာ်ညါန့ၣ် ခီဖျိသးလၢ Netanyahu န့ၣ် အတထိၣ်ကဆှၣ်လီၤအသးနီတစဲးဘၣ်, အတမၤကဆှၣ်လီၤအသးနီတစဲးဘၣ်အဖီခိၣ်န့ၣ်နီၤ, ကမၤလီၤစှၤက့ၤဝဲဒၣ်အတၢ်မၤစၢၤန့ၣ်လီၤ. ဘၣ်မနုၤအဃိလၢအံၣ်စရ့လးန့ၣ် ဒုးတၢ်နာ်က့မ့ၢ် အသုးဂ့ၤမး အသုး commando ဂ့ၤမး အစုကဝဲၤအိၣ် လၢလၢပှဲၤပှဲၤဂ့ၤဒိၣ်မး ဘၣ်ဆၣ်သနာ်က့န့ၣ် အဝဲကလိၣ်ဘၣ်ဝဲဒၣ် sponsor လၢတၢ်လီၢ်ခံလီၤ. Sponsor မ့ၢ်တအိၣ်ဘၣ်န့ၣ် တန့ၢ်ဘၣ်နီၤ, တၢ်ဒုး 69 သီလံနီၤ, ထီၣ်ဒီးခဲမုၢ်ဆ့ၣ်န့ၣ် အသီ 70 လီၤ. အဃိသတးန့ၣ်ဒီး အဝဲပကနၣ်ထံၣ်ဒီးမ့ၢ် Netanyahu န့ၣ် ကမၤသးကဲကဲလဲၣ်နီၤ, လၢအံၣ်စရ့လးကီၢ်ခိၣ်န့ၣ် ခဲဒုးဆိၣ်ကဲကဲလီၤနီၤ, အဝဲဒုးတကလီၤဆှၣ်နီတစဲးဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ပကတဲတ့ၢ်မးလၢအဝဲန့ၣ်မ့ၢ်တၢ်ဆိကတၢၢ်တဘျီလၢ Biden န့ၣ် တဲပလီၢ်ဝဲဒၣ်ဆှၢဃီၤဝဲဒၣ်တၢ်ကလုၢ်ဆူ အဝဲဒၣ်အံၣ်စရ့လးကီၢ်ခိၣ် Netanyahu အိၣ်န့ၣ်လီၤ. နမ့ၢ်တထိၣ်ကဆှၣ်လီၤနသးနီတစဲးဘၣ်ဒီး နခးလီၤတၢ်လၢ Gaza ပူၤတကၠီၣ်မဲာ်တကၠီၣ်နါ တယွ့ဝဲဒၣ်ဖိဒံဖိသၣ် တယွ့ပှၤနီတဂၤဘၣ်အဖီခိၣ်, ဒီး Gaza ပူၤန့ၣ် ပှၤ Palestine ဖိ ပှၤ sorry ပှၤ Palestine ဖိ ပှၤ Palestine သ့ၣ်တဖၣ်န့ၣ် ကြၢးအိၣ်ဝဲဒၣ်ဒီးတၢ်ခွဲးတၢ်ယာ်လီၢ်ကျဲ ကအိၣ်မူအိၣ်ဂဲၤစ့ၢ်ကီးဝဲဒၣ်န့ၣ်လီၤ. တကနၣ်ဘၣ်ဖီခိၣ်န့ၣ်ဒီး တၢ်ကထုးလီၤစှၤဝဲဒၣ်နတၢ်မၤစၢၤန့ၣ်လီၤ. အဝဲန့ၣ် Biden ဆှၢလီၤတၢ်ကလုၢ်လံ. တဲလီၤဝဲဒၣ်လံ ဒီးတကးဒံးဘၣ်န့ၣ် တနွံညါအံၤ တသီသီအတီၢ်ပူၤန့ၣ် Biden ကပျဲလီၤဝဲဒၣ်အပှၤလၢအမ့ၢ်ဝဲဒၣ်သုးခိၣ် အဝဲဒၣ်သုးခိၣ်ဒိၣ်စိခိၣ်ကျၢၢ်ကါပလံၤလၢပကိးဝဲဒၣ် Lloyd Austin န့ၣ် အိၣ်တဂၤန့ၣ်မ့ၢ်နီၤ အဖးဒိၣ်ဒိၣ်ကါပလံၤဂၤန့ၣ် ကလဲၤလီၤထံၣ်လိာ်စ့ၢ်ကီးအသးဒီးအံၣ်စရ့လးအတၢ်ခိၣ်တၢ်နၢ်ဒီးကီၢ်ခိၣ်ကီၢ်နၢ်န့ၣ် လၢကတဲသကိးထွဲဝဲဒၣ်တၢ်ဂ့ၢ်တခါအံၤလၢ Biden ဟ့ၣ်လီၤဝဲဒၣ် ဝၤနံၤ မ့ၢ်တဲမ့ၢ်နီၤ တၢ်ဟ့ၣ်တၢ်ကတိၤဆူဝဲဒၣ် Netanyahu အိၣ်န့ၣ်လီၤ. ဒီးပကကနၣ်တထံၣ်ဒီး နီၤ မ့ၢ်ဆဲးလဲၤဒီးအသးကလဲၣ် Netanyahu ကနၣ်တကနၣ် မ့မ့ၢ်ခဲကဲဒီး Netanyahu ကနၣ်ပှၤညီနီတဂၤဘၣ်နီၤ ခးတကၠီၣ်မဲာ်တကၠီၣ်နါဒ်သိးပတဲန့ၣ် တခီမ့ၢ်လၢတခီမ့ၢ်န့ၣ် ဂုာ်ကျဲးစၢးဝဲဒၣ်ဒီးတၢ်ပူၤဒီးတၢ်တ့ၤသ့ၣ်တဖၣ်န့ၣ် ကျဲအဘျိဘိနီၤ သိးပတဲန့ၣ် အံၣ်စရ့လးန့ၣ် အသုးအိၣ်ဝဲဒၣ် အါတက့ၢ်န့ၣ် သုးသ့ၣ်တဖၣ်န့ၣ် ဖျဲးဒီးအိၣ်ဝဲဒၣ်လၢ top rank လၢဟီၣ်ခိၣ်ဒီတဖျၢၣ်ညါနီၤ ဒီးအိၣ်ဝဲဒၣ်ဒီး commander သုးသ့ၣ်တဖၣ်န့ၣ် အဖုအါမး နွံဖုဃိးဖုနီၤ ဒီးလဲၤဒုးတၢ်လၢ Gaza ပူၤန့ၣ် မ့ၢ်ဘၣ်လၢတၢ်ပူၤလၢလၢတၢ်ပူၤ မ့ၢ်မးလၢကလံၤကျါလံၤလၢဟီၣ်ခိၣ်မဲာ်ဖံးခိၣ် ဟီၣ်ခိၣ်မဲာ်ဖံးခိၣ် တဂၤလၢလီၢ်တဂၤလၢကျဲနာ်က့န့ၣ် အဝဲဒၣ်အသုးသံဝဲဒၣ်ဖးအါလံနီၤ မူတကိးနီၤ အသုးသံဝဲဒၣ်ဖးအါလံ ဒီးပကတဲလဲၣ် ခဲကဲဘၣ်ဃးလၢတၢ်ပူၤလၢ tunnel ကလဲၤဝဲနုာ်ဝဲန့ၣ် မၤဝဲဒၣ်လၢကျဲအဘိဘိဒီးဝဲလၢအပူၤကွံာ်ဒ်သိးပတဲမ့ၢ်နီၤ ပျဲနုာ်လီၤဝဲဒၣ်ထွံၣ်မ့ၢ်ဂ့ၤနီၤ ထွံၣ်အဝဲဒၣ်ပလံးထွံၣ်အသုးထွံၣ်အဒိၣ်န့ၣ် ပျဲလီၤက့ၤ ပျဲလီၤဝဲဒၣ် robot က့ၤ ပျဲလီၤဝဲဒၣ် drone ဖိသၣ်ဝဲနုာ်တၢ်ပူၤ ဂုာ်ကျဲးစၢးဝဲဒၣ်လၢကျဲအမံၤမံၤအဘိဘိ ဘၣ်ဆၣ်သနာ်က့ဒီးအတၢ်တန့ၢ်နီတပူၤဘၣ်ဒီး အသုးလဲၤလီၤ သမံသမိးဒၣ်အသုးလဲၤလီၤကွၢ်ဒၣ်လၢအနီၢ်ကစၢ်လၢတၢ်ပူၤစ့ၢ်ကီးဒီးသံတီၢ်ဝဲဒၣ် အါမးအဖီခိၣ်န့ၣ်ဒီး ပတဲတ့ၢ်မးလၢ အ benefit တပီၢ်အိၣ်ဘၣ် ဒီးအတၢ်တအိၣ်မဲာ်အါဘၣ်အဖီခိၣ်န့ၣ်ဒီး တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တဘျုးသီလံ လၢတဲဝဲဒၣ်လၢကပျဲနုာ်ဝဲဒၣ်ထံ အဝဲဒၣ်က pump နီၤ ကဆူးထီၣ်ဝဲဒၣ် sea water အဝဲဒၣ်ထံလၢပီၣ်လဲၣ်ပူၤဒီးကပျဲနုာ်လီၤဝဲဒၣ်ဆူ tunnel လီၤ လၢဟီၣ်ခိၣ်အဖီလာ်တၢ်ပူၤသ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်ကန့ၣ်အဃိန့ၣ် အဝဲဒၣ် တၢ်ဂ့ၢ်တခါန့ၣ် တဲသကိးဒီးဝဲဒၣ်လၢ ကပျဲလီၤဝဲဒၣ် sea water သ့ၣ်တဖၣ်န့ၣ်လၢ ထံပူၤန့ၣ် ထံပူၤဝဲလဲၣ် sorry တၢ်ပူၤဖီလာ်န့ၣ် တဘျုးသီလံ. ဒီးအဝဲဒၣ် Daniel Hagari လၢအမ့ၢ်ဝဲဒၣ်သုးခိၣ်ဒိၣ်စိသုးခိၣ်ဖးဒိၣ်လၢ အဝဲဒၣ်အံၣ်စရ့လးသုး IDF န့ၣ် တဲလီၤစ့ၢ်ကီးဝဲဒၣ်လၢတၢ်သံကွၢ်ဘၣ်ဃးဒီးလၢ အံၣ်စရ့လးသုးန့ၣ် ကပျဲလီၤဝဲဒၣ် sea water ဆူတၢ်ပူၤန့ၣ် မ့ၢ်ကပျဲလီၤဆံးယံာ်လဲၣ် ကပျဲလီၤအခါဖဲလဲၣ် မ့ၢ်ပျဲလီၤန့ၣ် ကမၤသးကဲလဲၣ် မနုၤမတၤလဲၣ်သ့ၣ်တဖၣ်န့ၣ်ဒီး အဝဲ ပကတဲတ့ၢ်မးလၢအဝဲစံးဆၢဝဲဒၣ်တၢ်သံကွၢ်န့ၣ်လၢ ကပျဲလီၤတတဲဘၣ်, တပျဲလီၤဘၣ်ဒီးတတဲစ့ၢ်ကီးဘၣ်နီၤ, ကပျဲလီၤလီၤန့ၣ် တ confirm ဝဲစ့ၢ်ကီးဘၣ်, ဒီးယတပျဲလီၤဝဲဒၣ် sea water ဘၣ် တဂ့ၢ်လိာ်စ့ၢ်ကီးဝဲဘၣ်. အဃိန့ၣ် ပဘၣ်အိၣ်ခိးကနၣ်ဒံး ပျဲဒ်တပျဲဒံးဘၣ် အိၣ်ဒီးတၢ်ရဲၣ်တၢ်ကျဲၤလၢကပျဲဝဲဒၣ်. ဘၣ်မနုၤဃိလဲၣ် အဝဲကပျဲလီၤဝဲဒၣ် sea water နီၤ ဒီပုၢ်ဝဲၢ်, တၢ်လၢ sea water န့ၣ် အကဲဝဲဒၣ်ပီၣ်လဲၣ်ထံဟီနီၤ, တမ့ၢ်ဝဲဒၣ်ထံမုၢ်ဆ့ၣ်မုၢ်ဂီၤဘၣ်. ဒီးအကပျဲလီၤဝဲဒၣ်ထံပီၣ်လဲၣ်ထံဆူတၢ်ပူၤနာ်က့န့ၣ် တၢ်ကီတၢ်ခဲအိၣ်ဝဲဒၣ်အါမး လၢအဝဲသ့ၣ်အအိၣ်တခီပၤဒီး ဘၣ်မနုၤဃိလဲၣ် ဒ်သိးပတဲန့ၣ် ထိၣ်ကွၢ်ပှၤလၢအကသ့ၣ်ညါဝဲဒၣ်တၢ်ခူသူၣ်ခဲလၢာ်ခဲဆ့လၢဘၣ်ဃးဒီး တၢ်ပူၤလၢတၢ်ဖီလာ် tunnel န့ၣ် မ့ၢ်ဝဲဒၣ်ထဲ Hamas လီၤ. အံၣ်စရ့လးန့ၣ် လဲၤလီၤ invest လဲၤလီၤလဲၤကွၢ်လဲၤထိၣ်ကွၢ်လဲၤကွၢ်န့ၣ် သ့ၣ်ညါဝဲဒၣ်ဖဲအစှၤလီၤ. ကဘၣ်မၤဝဲကဲလဲၣ်ကဲလဲၣ်န့ၣ် အဝဲဒၣ် အိၣ်ဒၣ်လၢအဆိကမိၣ်ဒီးရဲၣ်ကျဲၤဝဲ ဘၣ်ဆၣ်သနာ်က့ ကပျဲလီၤဝဲဒၣ်ထံသပှၢ်ကတၢၢ်န့ၣ် မ့ၢ်အတၢ်အိၣ်မဲာ်ဧါ, အတၢ်ကကဲဘျုးဆံးရၤလဲၣ်, တၢ်တကဲဘျုးဆံးရၤလဲၣ်, တၢ်ကဘၣ်ဒိအီၤဆံးရၤလဲၣ်န့ၣ် ကဘၣ်ထိၣ်ထံကၠီၤထံဝဲဒၣ်မူနီၢ်, ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကအိၣ်ဝဲဒၣ်အါမး ဒီးတၢ်တြီစ့ၢ်ကီးအီၤနီၤ, UN တြီစ့ၢ်ကီးဝဲဒၣ် အံၣ်စရ့လးလၢ တဘၣ်ပျဲလီၤဝဲဒၣ် sea water ပီၣ်လဲၣ်ထံဟီဆူတၢ်ပူၤဘၣ်. ဘၣ်မနုၤအဃိလဲၣ် ဒ်သိးပတဲန့ၣ်နီၤ, ပီၣ်လဲၣ်ထံန့ၣ် တမ့ၢ်ဝဲဒၣ်ထံယိယိဘၣ်, ထံဟီနီၤ, ဘၣ်နဘ့ၣ်န့ၣ် နလဲၤအိၣ်တပျၢ်လီၤ, နဘ့ၣ်န့ၣ်ကိၢ်အူကိၢ်ကဲ, တုၤလၢမ့ၢ်လၢနမ့ၢ်ပျဲလီၤဘၣ်ဝဲဒၣ်ဆူတၢ်ပူၤလံဘျီဒုန့ၣ် အဝဲဒၣ် UN ဒီးတၢ်ကရၢကရိလၢဘၣ်ဃးလၢဂဲၤလိာ်ဝဲဒၣ်လၢ တၢ်မုာ်တၢ်ခုၣ်အတၢ်ဒီသဒၢ ဒ်လၢ environment အတၢ်သ့ၣ်တဖၣ်န့ၣ် အါဖုအါကလုာ်န့ၣ် တြီဝဲဒၣ် နမ့ၢ်ပျဲလီၤဘၣ်ဖုးဝဲဒၣ်ပီၣ်လဲၣ်ထံဟီ မ့ၢ်လဲၤဝဲနုာ်ဝဲဒၣ်ဆူတၢ်ပူၤလံန့ၣ်နီၤ, လၢတၢ်ပူၤန့ၣ်နီၤ ခီပညီတၢ်ပူၤလၢအလဲၤအိၣ်ဝဲဒၣ်လၢဟီၣ်ခိၣ်အဖီလာ်န့ၣ် အဝဲကလဲၤဘျးစဲဒီးအသးဒီးမနုၤလဲၣ် မ့ၢ်ဧါ. အဝဲတၢ်ပူၤသ့ၣ်တဖၣ်န့ၣ် ကလဲၤဖျိထီၣ်ဝဲဒၣ်ဖဲလဲၣ် မ့ၢ်ဧါ, ဘျီန့ၣ် ကလဲၤဆဲး အကလဲၤ connect အသးဒီးကီၢ်ဖဲလဲၣ်တဘ့ၣ်လဲၣ် တၢ်ပူၤဖဲလဲၣ်တဆူလဲၣ် မနုၤမတၤလဲၣ် မ့ၢ်ဧါ. အဃိန့ၣ် တုၤလၢပီၣ်လဲၣ်ထံဟီမ့ၢ်ဝဲနုာ်လီၤလၢတၢ်ပူၤလံဘျီဒ်န့ၣ် အဃိန့ၣ် အဝဲဒၣ်တၢ်ပူၤသ့ၣ်တဖၣ်န့ၣ် မ့ၢ်လဲၤ connect သးဒီးတၢ်လီၢ်အဂၤ အဝဲ connect သးဒီးတၢ် ပကတဲတၢ်လၢအဂုၤအဂၤတခါခါလီၤဒီး အဝဲကလဲၤဘၣ်ဒိဃုာ်ဝဲဒၣ် ဒီဒူၣ်ဒီထၢန့ၣ်လီၤ. ဒီးတမ့ၢ်ဝဲဒၣ်ဘၣ်ဒိတကၠိၢ်တလီၢ်ဘၣ်, ကဘၣ်ဒိဝဲဒၣ်လၢအယံာ်အထၢန့ၣ်လီၤ. အဃိန့ၣ်လၢတၢ်ဂ့ၢ်ကၠိန့ၣ် UN တအဲၣ်စ့ၢ်ကီးဝဲဘၣ် ဒီးတြီဝဲဒၣ်လၢ တဘၣ်မၤဒံးတဂ့ၤ, တဘၣ်မၤဒံးတဂ့ၤမ့ၢ်ဘၣ် အနီၢ်ကီၢ်န့ၣ် အဲၣ်ဒိးတဲတဘၣ်မၤတဂ့ၤလီၤ. ဘၣ်ဆၣ်သနာ်က့ဒီး IDF ခီဒ်န့ၣ် တမၤဒံးဘၣ်, ဒီးကမၤဆံးယံာ်လဲၣ် ကမၤတမၤန့ၣ် အဝဲတစံးဆၢဝဲဒၣ်တၢ်သံကွၢ်လီၤတံၢ်လီၤဆဲးဘၣ်. နၤနၤယၤယၤပပှၤဒ်န့ၣ် အိၣ်ဒၣ်လၢပကဘၣ်အိၣ်ခိးကနၣ်လီၤနီၤ. မ့ၢ်ပျဲဝဲဒၣ်ဒီးကပျဲ အဃိန့ၣ် တၢ်ပျဲလီၤဝဲဒၣ် ပီၣ်လဲၣ်ထံဟီ sea water ဆူတၢ်ပူၤန့ၣ် ကဘၣ်ဒိဝဲဒၣ် တၢ်တဘျုးမံၤနီၤ. ဒီးအဂၤတမံၤန့ၣ် အဝဲဒၣ် Biden နီၤ အမဲရကၤကီၢ်ခိၣ်တဲစ့ၢ်ကီးဝဲဒၣ်လၢနာ်ဝဲဒၣ်လၢခဲခဲအံၤန့ၣ် IDF နီၤ အံၣ်စရ့လးအသုးန့ၣ် ready ဝဲဒၣ်လၢကပျဲလီၤဝဲဒၣ်ပီၣ်လဲၣ်ထံဟီဆူတၢ်ပူၤနီၤ. ဒီးနာ်ဝဲဒၣ်လၢတၢ်ပူၤန့ၣ် ပှၤလၢတၢ်ဖီၣ်နၢၤ hostage မ့ၢ်နီၤ, ပှၤလၢတၢ်ဖီၣ်နၢၤသ့ၣ်တဖၣ်န့ၣ် တအိၣ်ဝဲဒၣ်လၢတၢ်ပူၤလၢၤဘၣ်, ပာ်လဲၤပာ်အီၤလၢတၢ်လီၢ်အဂၤန့ၣ်လီၤ. ဘၣ်မနုၤအဃိလၢအပူၤကွံာ် ပနၢ်ဟူဝဲဒၣ်လံနီၤ လၢတၢ်ဆှၢက့ၤအီၤဝဲဒၣ်တၢ်ပျဲ တၢ် exchange ဝဲဒၣ်ပှၤလၢတၢ်ဖီၣ်နၢၤသ့ၣ်တဖၣ်န့ၣ် တဘျုးဆံလံမ့ၢ်နီၤ, ဒီးအိၣ်တ့ၢ်ဒံးဘၣ်ဆၣ်န့ၣ် အိၣ်တ့ၢ်တရၢန့ၣ်နီၤ အမဲရကၤနာ်စ့ၢ်ကီးဝဲဒၣ်လၢတၢ်တအိၣ်လၢၤလၢတၢ်ပူၤလၢၤဘၣ်. အဃိန့ၣ် တဲဝဲဒၣ်လၢအဝဲဒၣ် IDF န့ၣ် ready ဝဲဒၣ် anytime လၢကပျဲလီၤဝဲဒၣ် sea water ဆူတၢ်ပူၤန့ၣ်လီၤ. အဝဲန့ၣ်လၢအံၣ်စရ့လးတခီပၤ တၢ်ရဲၣ်တၢ်ကျဲၤ, ဒီးပက့ၤကနၣ်ဒီးလၢ Hamas တခီပၤနီၤ, Hamas တခီပၤန့ၣ်နီၤ, အဃိန့ၣ်ဒီး အံၣ်စရ့လးန့ၣ် ထိၣ်သ့ၣ်ညါအါတက့ၢ်ဝဲဒၣ်လၢ တၢ်ပူၤ tunnel လၢတၢ်ဖီလာ်န့ၣ်နီၤ, အိၣ်ဝဲဒၣ်အကလုာ်လုာ်အမျိုးမျိုး အထီအဖုၣ်အလဲၣ်န့ၣ် တဒ်သိးလိာ်သးဘၣ်. တၢ်ပူၤတနီၤနီၤန့ၣ် နဟးပိာ်တြီၢ်တဂၤလီၤ, တၢ်ပူၤတနီၤနီၤန့ၣ် ကါဒီခိၣ်မးလဲၤတြီၢ်ဒံး, ဘၣ်ဆၣ်သနာ်က့ဒီး most of the time တၢ်ပူၤသ့ၣ်တဖၣ်န့ၣ်လၢ IDF ပာ်ခူသူၣ်အသး ပာ်တၢ်ခူသူၣ်ခူလဲၣ်သ့ၣ်တဖၣ်န့ၣ် အါတက့ၢ်တၢ်ပူၤလၢအဆံး, အဝဲဒၣ်အထီ အလဲၣ်မ့ၢ်နီၤ, အလဲၣ်န့ၣ် အိၣ်ဝဲဒၣ် 1 မ့ၣ်, အထီန့ၣ်အိၣ်ဝဲဒၣ် 2 မ့ၣ်, အဃိန့ၣ်ဒီး မ့မ့ၢ်ပှၤဘီၣ်ဒ်သိးယၤတရၢ ဘၣ်သ့ၣ်သ့ၣ်လၢပိာ်တြီၢ်လီၤ. မ့မ့ၢ်လၢသုးစကံနံၤဃဲၤဃဲၤဘိတရၢဒီး လဲၤဝဲက့ၤဝဲ ACC လီၤမ့ၢ်နီၤ. ဒီးအဝဲဒၣ်အဒီး အလဲၣ် 1 မ့ၣ်, အလဲၣ် 1 မ့ၣ် အထီ 2 မ့ၣ်အဖီခိၣ်န့ၣ် ဒီး Hamas န့ၣ်နီၤ ဒ်သိးယတဲန့ၣ် ရဲၣ်ကျဲၤဝဲဒၣ်တၢ်ရဲၣ်တၢ်ကျဲၤအနံၣ်တဘျုးဆံ လၢကမၤတၢ်ဒုးဒီး ကမၤတၢ်ဒုးဒီးအံၣ်စရ့လး အသ့ၣ်ညါဝဲ, အမ့ၢ်တၢ်ဒုးမ့ၢ်ကဲထီၣ်န့ၣ် ပှၤကဟဲဒုးအီၤလၢကျဲကဲလဲၣ်, ပှၤကဒုးအီၤလၢမနုၤလဲၣ်, ပှၤကမၤကဲလဲၣ်န့ၣ် အသ့ၣ်ညါဆိဝဲလၢကၠီလံ. အဃိသတးနီၤ အဝဲသ့ၣ်န့ၣ် မၤပာ်ဃာ်ဝဲဒၣ်မ့ၢ်တဲန့ၣ် ကတီၤပာ်စၢၤအသးလၢကၠီလံ. အဖီခိၣ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ မ့မ့ၢ်ဒၣ်ကယၢၤလၢနပျဲလီၤဝဲဒၣ် sea water ပီၣ်လဲၣ်ထံဟီလၢတၢ်ဖီလာ်သနာ်က့န့ၣ် တဲဝဲဒၣ်လၢ အဝဲဒၣ် Hamas န့ၣ် အတၢ်ပူၤတနီၤနီၤန့ၣ် မၤတံၢ်ဃာ်ဝဲဒၣ်ဒီး petrol နီၤ, petrol သ့ၣ်တဖၣ်န့ၣ် နလီၤတံၢ်အီၤန့ၣ် ထံမးဝးတဖျိဘၣ် တဲဝဲဒၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီး နမ့ၢ်က့ၤကွၢ်တကပၤန့ၣ်ဒီး အဝဲဒၣ် IDF လၢအံၣ်စရ့လးတခီပၤန့ၣ် ကမၤဝဲန့ၣ် ကဘၣ်ဆိကမိၣ်ဝဲဒၣ်မူနီၢ်နီၢ်နီၤ. အဃိန့ၣ် မၤလံန့ၣ် မ့ၢ်ကကဲထီၣ်ဒ်သိးနဆိကမိၣ်ဧါ, ဘၣ်မနုၤအဃိလဲၣ် Hamas နာ်က့န့ၣ် ကတီၤအသးနံၣ်တဖၣ်နံၣ်နံၣ်လၢအဆံ, အဃိန့ၣ် မၤတံၢ်ဃာ်ဝဲဒၣ်လၢကၠီလံ ကတီၤဃာ်သးလၢကၠီလံ ပှၤမ့ၢ်ဟဲမၤယဲန့ၣ် ကမၤယဲလဲၣ်, ပှၤမ့ၢ်ကဟဲမၤယဲလဲၣ် ကမၤယဲန့ၣ် အိၣ်ပာ်လၢကၠီလံမ့ၢ်နီၤ. အဃိန့ၣ် တြဲၤသ့ၣ်တဖၣ်န့ၣ် ကလီၤတံၢ်ဝဲဒၣ်လၢထံမးဝးတဖျိဘၣ်. အဃိန့ၣ် Hamas ကအိၣ်လၢတၢ်ပူၤန့ၣ် စဘၢစဘၢလီၤ. အဃိန့ၣ်ဒီး အဝဲန့ၣ် ကဘၣ်ဒိကဒီးဝဲဒၣ်လၢအံၣ်စရ့လးလီၤ. ဘၣ်မနုၤအဃိလဲၣ်နီၤ, တဲဝဲဒၣ်ဒ်သိးပတဲန့ၣ်နီၤ, တၢ်ပူၤန့ၣ် လၢအပူၤကွံာ်န့ၣ် ယတဲထီဘိလီၤ. Around န့ၣ် 400 ဆူ 500 ကံလိမ့ၣ်နီၤ, လၢတၢ်ပူၤန့ၣ် အဝဲဒၣ်အရဲၣ်တရံးအီၣ်ဝဲ အီထီၣ်ခိၣ်အီထီၣ်လၢ် ခံကထၢသၢကထၢ က့ၢ်ကူက့ၢ်ငီၤသ့ၣ်တဖၣ်န့ၣ် အဖီခိၣ်န့ၣ် နမ့ၢ်ပျဲလီၤဝဲဒၣ်ထံန့ၣ်နီၤ, တၢ်ကစီၣ်ပာ်ဖျါဝဲဒၣ်ဒီးထိၣ်ကွၢ်ဒွးကွၢ်ဝဲဒၣ်လၢ တၢ်ထံလၢနကပျဲလီၤလၢ အဝဲဒၣ် tunnel သ့ၣ်တပူၤဖဲန့ၣ်နီၤ, အံၣ်စရ့လးန့ၣ် ကလိၣ်ဘၣ်ဝဲဒၣ်ထံန့ၣ်နီၤ, လၢကဘၢဝဲဒၣ်တၢ်ပူၤခဲလၢာ်ခဲဆ့န့ၣ် လီၤလီၤဝဲဒၣ်ထံစးလဲၣ်န့ၣ် ယကွၢ်နီၣ်ဃာ်ဖဲယကွၢ်စဲးဖိ လီၤလီၤဝဲဒၣ်ထံန့ၣ် အိၣ်ဘျီ ထံန့ၣ် 1 လံထၢန့ၣ် 1 လံထၢန့ၣ် အကကွဲၢ် 1000 နီၤ. အဃိသတးန့ၣ်နီၤ အံၣ်စရ့လးကလိၣ်ဘၣ်ဝဲဒၣ် sea water ပီၣ်လဲၣ်ထံန့ၣ် လၢကမၤဘၢဝဲဒၣ် တၢ်ပူၤလၢ Hamas အတၢ်ပူၤလၢထံလာ် ဟီၣ်ခိၣ်လာ်သ့ၣ်တဖၣ်န့ၣ် ကလိၣ်ဘၣ်ဝဲဒၣ်ထံန့ၣ် 1 လံထၢ အကကွဲၢ် 1000 န့ၣ်လီၤ. 1 လံထၢအကကွဲၢ် 1000 ဒီးကလီၤလီၤဝဲဒၣ် Olympic swimming pool န့ၣ် အဘ့ၣ်တဘျုးကယၤညါ တဘျုးဆံညါမ့ၢ်နီၤ. အဃိန့ၣ် ဖးအါညါ လိၣ်ဘၣ်ထံဖးအါညါ, ဒီးဒ်သိးပတဲန့ၣ် တၢ်လီၢ်တနီၤနီၤန့ၣ် ဟီဒ်န့ၣ် အဝဲဒၣ်တဘူးဝဲဒၣ်ဒီးပီၣ်လဲၣ်စ့ၢ်ကီးဘၣ်. အဃိန့ၣ်ဒီး အံၣ်စရ့လးကဘၣ်သူဝဲဒၣ်စဲးပှဲၤဖျၢၣ်လဲၣ်, ကဘၣ်သူပဲာ်လိဆံးအါလဲၣ်, လိၣ်ဘၣ်ဝဲဒၣ်ထံဆံးအါလဲၣ် လၢကမၤပှဲၤဝဲဒၣ် tunnel သ့ၣ်တဖၣ်န့ၣ်အဂီၢ်န့ၣ်လီၤ. အဃိန့ၣ်ဒီး အကထိၣ်ထံဒွးတံၢ်ဝဲဒၣ်အံၤနီၤ, ကမၤဒ်ကမၤဝဲဒၣ်ဟီ, ကမၤဝဲဒၣ်ကျဲခဲလၢာ်လၢအမၤဝဲသ့ လၢကမၤပျးဝဲဒၣ် Hamas န့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်ဃးဒီး ပတဲန့ၣ်လိာ်သးလၢ အဝဲဒၣ် တၢ်ပူၤလၢတၢ်ဖီလာ် update သးတစဲးတမှဲၤန့ၣ်လီၤနီၤ. အဃိန့ၣ် ပဘၣ်အိၣ်နၤနၤယၤ ပှၤဘၣ်အိၣ်ခိးနၤဒ်ကနီၤ ကပျဲလီၤဝဲဆံးလဲၣ်, ဒီးတၢ်ကစီၣ်လၢအမဲရကၤန့ၣ် တဲဝဲဒၣ်လံနီၤ IDF ready လၢကပျဲနုာ်ဝဲဒၣ်, ဒီးနာ်ဝဲဒၣ်လၢပှၤလၢတၢ်ဖီၣ်နၢၤသ့ၣ်တဖၣ်တအိၣ်လၢၤဘၣ်, နီၤ ကျဲတအိၣ်လၢၤဘၣ်အဂၤန့ၣ် တချုးလၢ nuclear ပတီၢ်ဘၣ်ဒီး ကမၤဆိပာ်စၢၤလၢထံယၤ, ကကူၣ်ဃုာ်ပာ်စၢၤလၢမိၢ်ဟဲသၣ်အသ့ၣ်ညါဘၣ်နီၤ, ကမၤဝဲဒၣ်တခါခါဒံး အန့ၣ်တခါ, ဘီဒ်န့ၣ် အဝဲ ပိာ်ထွဲထီၣ်ခံလၢ တၢ်ဒုးဖဲ 1 သီဒီး 2 သီ December 12 သီ 13, 14 တၢ် 2 သီ 3 သီအံၤန့ၣ် တၢ်ဒုးဆူၣ်မးလၢ ပကတဲလဲၣ်, ယကွၢ်ပှၤညီကွဲးညါ comment တၢ်ဒုးဆူၣ်မးလၢတၢ်လီၢ်ခံတီၤလၢအမ့ၢ်ဝဲဒၣ် Gaza City ဒီး Gaza Khan Younis နီၤ. ဒ်သိးပတဲန့ၣ် အမဲရကၤ sorry အံၣ်စရ့လးဒုးခးလီၤတၢ်တကၠီၣ်မဲာ်ကၠီၣ်နါဘၣ်နီၤ. ဘၣ်မနုၤအဃိလဲၣ် အတၢ်တိာ်တၢ်မုၢ်လၢ်န့ၣ် ကမၤဝဲဒၣ် Hamas လၢအပျး, ဒီးကပျးဝဲဒၣ်တဘျီညါအံၤလီၤ. အဃိန့ၣ်ဒီး တကးဒံးဘၣ် ကယဲၢ်မ့ၢ် Hamas အိၣ်တၢ်လီၢ်ဖဲလဲၣ်တတီၤန့ၣ် လူၤခးလူၤမၤသံခဲလၢာ်လီၤ. ဒီးဒ်သိးပတဲအဝဲဒၣ် ပှၤ Palestine ဖိအိၣ်တၢ်လီၢ်အလီၢ်အဂၤတပဲာ်လၢပကိးဝဲဒၣ် West Bank နီၤ. West Bank န့ၣ် တအိၣ်ဝဲဒၣ်လၢ Gaza ဘၣ်. သမူသကိး သုမ့ၢ်သ့ၣ်နီၣ်ထီၣ်က့ၤလၢယတဲ ဒီးယဒုးနဲၣ်ဝဲဒၣ်ဟီၣ်ခိၣ်ဂီၤထီဘိန့ၣ် West Bank န့ၣ် ကအိၣ်ဝဲဒၣ်ဆူ အံၣ်စရ့လးအမုၢ်ထီၣ်လၢကလံၤစိးလၢန့ၣ်တခီပၤန့ၣ် ဒ်သိးပတဲန့ၣ် West Bank န့ၣ် တၢ်လီၢ်အိၣ်ဝဲဒၣ် three zone နီၤ. ဒ်သိးယတဲလၢအပူၤကွံာ်အသိးန့ၣ် သုမ့ၢ်သ့ၣ်နီၣ်ထီၣ်က့ၤန့ၣ် ဒီးအဝဲတ zone န့ၣ် မ့ၢ်ဝဲဒၣ် ပကိးဝဲဒၣ် West Bank လၢအကိးဝဲဒၣ် Jenin နီၤ. တၢ်လၢဝ့ၢ် Jenin န့ၣ် ဖဲန့ၣ်န့ၣ် အဝဲဒၣ်ပကတဲလၢ camp အိၣ်စ့ၢ်ကီးနီၤ. Camp အိၣ်စ့ၢ်ကီးန့ၣ် ဖဲန့ၣ် ပှၤ Palestine အိၣ်ဝဲဒၣ်နီၣ်ဂံၢ် 50000, ပှၤ Palestine နီၣ်ဂံၢ်အိၣ် 50000. ဒ်သိးပတဲန့ၣ် Palestine အိၣ်တၢ်လီၢ်ဖဲန့ၣ် Hamas ကဘၣ်အိၣ်လီၤ. ဒီးဖဲန့ၣ် အံၣ်စရ့လးလဲၤခးတၢ်ခံသီဆဲးတဲာ်ဆူၣ်မး, ဒီးဖဲန့ၣ်န့ၣ် အံၣ်စရ့လးအသုးလဲၤသံစ့ၢ်ကီးဝဲဒၣ် အဂၤတဘျုးဆံညါ ခီဖျိသးလၢအလဲၤခးတၢ်တၢ်လီၢ်ဆူၣ်မး ဖဲဝ့ၢ် Jenin ဒီးအဝဲဒၣ်တၢ်လီၢ်တခါလၢအကိးဝဲဒၣ်တတီၤဒံး တၢ်လီၢ်လၢကိးဝဲဒၣ် Shejaiya နီၤ. ဖဲန့ၣ် ခံသီသၢသီဆဲးတဲာ်န့ၣ် အဝဲဒၣ်အံၣ်စရ့လးခးတၢ်ဖဲ West Bank န့ၣ်နီၤ သံ, ဒီးပတဲန့ၣ် ဖီၣ်န့ၢ်စ့ၢ်ကီးဝဲဒၣ် Hamas ဒီးဖီၣ်န့ၢ်စ့ၢ်ကီးဝဲဒၣ်ဒုၣ်ဒါသ့ၣ်တဖၣ်န့ၣ် တဘျုးဂၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ် တသီခံသီတီၢ်ပူၤဒီး တၢ်ဒုးဒုးအဝဲဆူၣ်ထီၣ်ကဒီးဝဲဒၣ်အသီတတီၤ လၢအဝဲဒၣ်ပှၤ Palestine ဒီးပှၤအံၣ်စရ့လးခးလိာ်သးလၢ West Bank တတီၤလၢပကိးဝဲဒၣ်ဝ့ၢ် Jenin န့ၣ်လီၤ. အဝဲန့ၣ်တခါ အဃိန့ၣ်ဒီးတဝံၤညီညီဘၣ်, ဒီးတဝံၤညီညီဒံးဘၣ် ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အဝဲ Hamas နီၤ, Hamas leader နီၤ, Hamas အခိၣ်တဂၤ, မ့ၢ်အမံၤဒီးကဲလဲၣ်, တဂၤန့ၣ် အဝဲပကတဲကဲလဲၣ် တဲလီၤစ့ၢ်ကီးဝဲဒၣ်တၢ်လၢ TV, television တၢ်ကစီၣ်သန့မ့ၢ်နီၤ. တနံၤညါအံၤန့ၣ် လၢတဲဝဲဒၣ်လၢ Hamas န့ၣ် ready ဝဲဒၣ်လၢ ကတိၤသကိးတၢ်လၢစီၤနီၢ်ခိၣ်လၢတၢ်ဒုးတဝီညါအံၤ ကဝံၤဝဲဒၣ်န့ၣ်လီၤ. သး ready နီၤ, Hamas န့ၣ် ready ဝဲဒၣ်လၢ ကတဲသကိးတၢ်ဒီးအံၣ်စရ့လးလၢစီၤနီၢ်ခိၣ် လၢကမၤဝံၤဝဲဒၣ်တၢ်ဒုးဒီး ပကတဲလဲၣ် က refresh ကက့ၤမၤဂ့ၤထီၣ်က့ၤဝဲဒၣ် တၢ်ဒုးမ့ၢ်ဝံၤဒီး တၢ်ဒုးမ့ၢ်ဝံၤဘျီဒီး ကဂ့ၤထီၣ်လီၤမ့ၢ်ဧါ မူတကိး, တၢ်ဒုးမ့ၢ်ဝံၤဘျီဒုဒီး အဝဲပကတဲလဲၣ် တၢ်ဒုးမ့ၢ်ဝံၤဘျီဒီး တၢ်ကမူၤထီၣ်က့ၤလီၤမ့ၢ်နီၤ. အဖီခိၣ်န့ၣ်နီၤ တဲဝဲဒၣ်လၢ Gaza အပူၤန့ၣ် သး Hamas ready လၢကတဲသကိးတၢ်လၢစီၤနီၢ်ခိၣ်, မ့ၢ်တဲဒီးပာ်လီၤတၢ်စုကဝဲၤဒီး လဲၣ်မၠၣ်က့န့ၣ်မ့ၢ်နီၤ, ဒီးဘၣ်ဆၣ်သနာ်က့န့ၣ် တဲဝဲဒၣ်တဘၣ်မ့ၢ်ဝဲဒၣ်လၢ ပကတဲကလဲၣ် ပာ်လီၤစုကဝဲၤလၢ ကံၣ်တအိၣ်လၢၤလၢ Gaza ပူၤတမ့ၢ်ဘၣ်နီၤ, တဲဝဲဒၣ်လၢ တဲသကိးလၢကပတုာ်တၢ်ဒုး, ဘၣ်ဆၣ်သနာ်က့န့ၣ် ကပတုာ်တၢ်ဒုးလၢ Hamas န့ၣ် တဘၣ်အိၣ်ဝဲဒၣ်လၢ Gaza ပူၤနီတဂၤလၢၤဘၣ်န့ၣ်ဒုး impossible နီၤ, လဲၤသးတသ့စ့ၢ်ကီးဘၣ်န့ၣ်လီၤ. တဲကဒီးဝဲကဲန့ၣ်လီၤ အဝဲတလိၤလီၤအသးဘၣ်, အတလိၤလီၤသးဘၣ် အဒ်သိးအဝဲပကတဲလဲၣ် အဒ်သိး Ukraine Russia လီၤနီၤ, လၢန့ၣ်တဂၤဒီးတၢ်ဒုးန့ၣ်မ့ၢ်ဝံၤန့ၣ် ကဝံဝဲဒၣ်လၢ အဝဲဒၣ် Russia န့ၣ် တဲဝဲဒၣ်လၢ မ့ၢ်ဘၣ်တဲသကိးတၢ်လၢစီၤနီၢ်ခိၣ်န့ၣ် တဲသ့လီၤဖဲလၢ Ukraine မ့ၢ်ဟ့ၣ်လီၤဝဲဒၣ်ကီၢ်ရ့ၣ်လွံၢ်ဘ့ၣ်လၢယလီၢ်ကီဒီးယမၤန့ၢ်န့ၣ်လီၤ. လၢ Ukraine နာ်က့န့ၣ် တဲဝဲဒၣ် ယမ့ၢ်ဟ့ၣ်လီၤဘၣ်ယကီၢ်ထဲစုမ့ၢ်တဘ့ၣ်ဒၣ်လဲာ်န့ၣ် ယဟ့ၣ်တသ့ဘၣ် ယဟ့ၣ်တကဲဘၣ် ယကဒုးတုၤလၢယနီၤလီၤ. အဃိန့ၣ်တဝံၤဘၣ်. အဒ်န့ၣ်အသိးနာ်က့န့ၣ် စးထီၣ်ဝဲဒၣ်လံလၢ Palestine ဒီးအဝဲဒၣ်အံၣ်စရ့လးတၢ်ဒုးလၢ Gaza ပူၤန့ၣ် Hamas leader တဂၤတဲလီၤဝဲဒၣ်စ့ၢ်ကီးလၢ ပတုာ်တၢ်ခးသ့လီၤ. ဘၣ်ဆၣ်သနာ်က့န့ၣ် ကပတုာ်တၢ်ခးလၢ Hamas တဘၣ်အိၣ်လၢ Gaza အပူၤလၢၤဘၣ်ဒီး လဲၤသးတသ့စ့ၢ်ကီးက့ဘၣ်. အဝဲန့ၣ် တလိၤလီၤအသးဒီး အံၣ်စရ့လးစ့ၢ်ကီးဘၣ်. အံၣ်စရ့လးနာ်က့န့ၣ် တဲဝဲဒၣ်လၢ ကမၤဝဲဒၣ်တုၤလၢ Hamas တဘၣ်အိၣ်လၢ Gaza အပူၤနီတဂၤလၢၤဘၣ်. အဃိန့ၣ် သုဆိကမိၣ်မ့ၢ်ကဲထီၣ်သးသ့ယၤ ဆိကမိၣ်ကဘၣ်တဘျုးသီဒံး တဘျုးနၣ်ရံၣ်ဒံးနီၤ. ဒီး နာ်က့ဒီးတဲဝဲဒၣ်လၢ လီၢ်ကီဒံးဝဲဒၣ်လၢ Gaza အပူၤန့ၣ် Gaza တနီၤ တၢ်လီၢ်တၢ်ကျဲတနီၤန့ၣ် ကဘၣ်အိၣ်ဒံးဝဲဒၣ်ဒီးပှၤ Palestine ဖိဒီး ပှၤ Hamas ကဘၣ်အိၣ်ဒံးဒၣ်န့ၣ်လီၤ. အဝဲန့ၣ်ဒုး အံၣ်စရ့လးတူၢ်လိာ်တသ့ဘၣ်န့ၣ်ဒုး ပှၤဂၤနာ်တနာ်သ့ၣ်ညါ ယဲယနာ် 100% လီၤ. လၢယကနၣ်တၢ်ကစီၣ်အလဲၤအက့ၤဖီခိၣ်န့ၣ်န့ၣ် အံၣ်စရ့လးတူၢ်လိာ်ဝဲတသ့ဘၣ်. အံၣ်စရ့လးကထဲးဝဲဒၣ်ဒီးအဂံၢ်လၢလၢကၠီကၠီပျီ ဒ်သိးပတဲန့ၣ်နီၤ Hamas မး အဝဲဒၣ်နမ့ၢ်တမၤကၠီလၢခဲလၢာ်ဘၣ်န့ၣ် ကဟဲထီၣ်ဒီး Hamas 2 Hamas 3 ဒီးအဂံၢ်န့ၣ် ကဟဲထီၣ်ကဒီးလီၤ. အဝဲန့ၣ် အံၣ်စရ့လးအတၢ်နာ် အိၣ်ဝဲဒၣ်ဒ်န့ၣ်ဖီခိၣ်န့ၣ် ကမၤဝဲလၢအပျး ဒီးလၢန့ၣ်ဒုး အဃိသတးန့ၣ် ဆိကမိၣ်သးလၢတပတုာ်ညီညီလၢၤဘၣ်နီၤ. တၢ်ကစီၣ်ပူၤဒုး တၢ်ကစီၣ်ဒုးဟဲတဲဒုးဟဲတဲမ့ၢ်ဝဲလၢသး ready လၢကမၤဝံၤတၢ်ဒုး ဘၣ်ဆၣ်သနာ်က့ ကနၣ်လၢအတၢ်ကတိၤဟဲသီၣ်ဒီဖီခိၣ်န့ၣ်ဒုး ယဆိကမိၣ်သးလၢအံၣ်စရ့လးနာ်က့ တူၢ်လိာ်ဝဲတသ့ဘၣ်မ့ၢ်နီၤ. အန့ၣ်တခါလၢပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဒီး အဝဲဒၣ်ပက keep update န့ၢ်လိာ်သးနီၤ. ဒီးမ့မ့ၢ်လၢတၢ်သံတၢ်ပှၢ်လၢ Gaza ပူၤဒုး လီၤပျံၤလီၤဖုး ပတတဲလၢအဂ့ၢ်လၢၤဘၣ်. တၢ်ဒုးအ 69 သီ 70 အံၤန့ၣ် ပှၤသံဘူၣ်ထီၣ်ဘး 2000 ဒီးပှၤဘၣ်ဒိန့ၣ် 5000 6000 ဘူၣ်ကပှ့ၤလံ. အဝဲန့ၣ်န့ၣ် လၢ Gaza တခီပၤလီၤနီၤ. အန့ၣ်တခါ ဒီး ပကတဲန့ၢ်လိာ်သးဒီးအဂၤတခါလၢ အိၣ်ဒံးတဖုဒံးနီၤ, တဖုဘၣ်ခံဖုညါ ဒ်သိးပတဲန့ၣ် အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ် attack အီၤန့ၣ် လၢ Lebanon တခီပၤလၢပကိးဝဲဒၣ် Hezbollah တဖုနီၤ. ဒီယုၢ်ဒီပျဲၤယလီၤ attack စ့ၢ်ကီးလီၤနီၤ. ဒီးဒ်န့ၣ်အသိးဒီးလၢ Yemen နီၤ, လၢကီၢ် Yemen လၢအမ့ၢ်ဝဲဒၣ် အဝဲဒၣ် Houthis နီၤ, ပှၤဖီၣ်တၢ်စုကဝဲၤ ပူထီၣ်လီထီၣ်တၢ် Palestine တဖုစ့ၢ်ကီး, ပှၤအါရးတဖုစ့ၢ်ကီး လၢအမ့ၢ်ဝဲဒၣ် Houthis န့ၣ်နီၤ, အဝဲအိၣ်ဝဲဒၣ်လၢ Yemen န့ၣ်ဒီး ဂုာ်ကျဲးစၢးဝဲဒၣ်လဲလိာ်လီၤနီၤ, ဂုာ်ကျဲးစၢးဝဲဒၣ်ဒီးဆီၣ်သနံးဝဲဒၣ် အံၣ်စရ့လးကျဲအကပၤကပၤ ဒ်သိးလၢအံၣ်စရ့လးန့ၣ် ကပတုာ်ဝဲဒၣ်တၢ်ခးလီၤတၢ်လၢ Gaza အပူၤစ့ၢ်ကီးန့ၣ်လီၤနီၤ. ကျဲဟူးဂဲၤဝဲဒၣ်အါမး ဒ်သိးပတဲန့ၣ်နီၤ. ဒီးတၢ်လၢ Houthis အိၣ်ဝဲဒၣ်လၢ Yemen န့ၣ် မ့ၢ်ဝဲဒၣ်ပှၤဖီၣ်တၢ်စုတၢ်ဝဲၤတဖု ဒီးအသုးနီၣ်ဂံၢ်န့ၣ် အိၣ်ဒၣ်ခံကလီၢ်ညါနီၤ, တစှၤဘၣ် ခံကလီၢ်ညါဒီး အဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအစုကဝဲၤလၢပှဲၤလီၤ. အ drone အိၣ်, အကျိဖးဒိၣ်အိၣ်, တၢ်အိၣ် technology ဂ့ၤမး ဒီးအဝဲသ့ၣ်နာ်က့န့ၣ် ဒ်သိးပတဲန့ၣ် ဘၣ်တၢ် support အီၤလၢ Iran အဖီခိၣ်န့ၣ်မ့ၢ်နီၤ. ဒီးဒ်သိးလၢပတဲန့ၣ် ပနၢ်ဟူဝဲဒၣ်အဝဲန့ၣ် သ့ဝဲဒၣ်ချံကဘီလၢလ့ၣ်လီၤဝဲဒၣ်လၢပီၣ်လဲၣ်ဂီၤ တၢ်ဒ့က့ၣ်ဟဲဃီၤဝဲဒၣ်ခီဃီၤဆူ Yemen လၢတခီပၤန့ၣ်မ့ၢ်နီၤ. ဖဲဖဲန့ၣ်န့ၣ် အဝဲသ့ဝဲဒၣ်ပှၤချံဝံၤက့ၤဝံၤက့ၤ ဒီးခးဟးဂီၤဝဲဒၣ်ပှၤချံဝံၤက့ၤဝံၤက့ၤ အိၣ်ဝဲဒၣ်န့ၣ်လီၤ. ဒီးဖဲမဟါတနံၤန့ၣ် ပှၤနီၣ်ဝ့ချံကဘီဝံစိာ်တီဆၢတဘ့ၣ်စ့ၢ်ကီးနီၤ ခးလီၤဝဲဒၣ် သ့ဝဲဒၣ်အိၣ် ဒီးဒ်သိးပတဲတနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ဖဲပီၣ်လဲၣ်ဂီၤတခွံၣ်တခီန့ၣ်နီၤ French အကဘီထံနီၤ ဖရၣ်စ့ၣ်အကဘီထံလၢလ့ၣ်လိာ်ဝဲဒၣ်ဖဲ ပီၣ်လဲၣ်ဂီၤစ့ၢ်ကီးန့ၣ်နီၤ ဘၣ်တၢ်ဟဲဝးဆှၣ်တရံးအီၤလၢ drone ခံဘ့ၣ်, drone ခံဘ့ၣ်န့ၣ်ဒီးနာ်ဝဲဒၣ်လၢအမ့ၢ်ဝဲဒၣ် Yemen ဟဲဝဲဒၣ်လၢ Yemen ဒီးမ့ၢ်ဝဲဒၣ် Houthis အ drone န့ၣ်လီၤ. ဒီးဖဲဖဲန့ၣ် French အကဘီထံန့ၣ် ခးလီၤတဲာ်က့ၤဝဲဒၣ် drone ခံဘ့ၣ်န့ၣ်လီၤ. ဒီးဘၣ်မနုၤအဃိလဲၣ်န့ၣ် ဒ်သိးပတဲန့ၣ်ဒီး အဝဲဒၣ်လၢ Yemen တခီပၤလၢပကိးဝဲဒၣ် Houthis တဖုန့ၣ်နီၤ တဲဝဲဒၣ်လၢ ကမၤတၢ်ခဲလၢာ်လၢအမၤသ့ အဝဲဘၣ်မနုၤအဃိလဲၣ် ဖဲဖဲန့ၣ်ဒီး အဝဲအတၢ်ဘူးဒီးဖဲန့ၣ်တကွဲးလၢအမ့ၢ်ဝဲဒၣ်ပီၣ်လဲၣ်ဂီၤတကွဲးန့ၣ်လၢပှၤလ့ၣ်ထီၣ်လ့ၣ်လိၤ ဒီးကယဲၢ်မ့ၢ်ချံတဘ့ၣ်လၢ်လၢ် ကဘီတဘ့ၣ်လၢ်လၢ်လၢဟဲဝဲဒၣ်ဖဲဖဲန့ၣ်န့ၣ် တပျဲဝဲနီတဘ့ၣ်ဘၣ်နီၤ. ဒီးအဲၣ်ဒိးမၤဝဲဒၣ် ပှၤလၢအဘၣ်ဃးမ့ၢ်ဂ့ၤ တဘၣ်ဃးမ့ၢ်ဂ့ၤဒီး အံၣ်စရ့လး Palestine တၢ်ဒုးမ့ၢ်ဂ့ၤန့ၣ် အဝဲကမၤဝဲဒၣ်က့န့ၣ် ဒ်သိးလၢအဲၣ်ဒိးဆီၣ်သနံးဝဲဒၣ် အဲၣ်ဒိးဆီၣ်သနံးဝဲဒၣ်အံၣ်စရ့လးမ့ၢ်နီၤ. အဲၣ်ဒိးဆီၣ်သနံးဝဲဒၣ်အံၣ်စရ့လးချံလၢ ဝံစိာ်တီဆှၢမ့ၢ်ဂ့ၤ ချံမနုၤမနုၤနီၤ. အဃိန့ၣ် လၢတၢ်ဂ့ၢ်ယဲၢ်တခါအဖီခိၣ်န့ၣ် အံၣ်စရ့လးန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ဒီး တၢ်ဒုးမ့ၢ်တကးဒံးဘၣ်ဒီး အဝဲတၢ်ပှ့ၤတၢ်ကလံၤထီၣ်ဝဲဒၣ် 3% နီၤ. ဘၣ်မနုၤအဃိလဲၣ် ချံကဘီလၢလ့ၣ်ထီၣ်လ့ၣ်လိၤဝဲဒၣ်ဝံစိာ်တီဆှၢဖဲန့ၣ် တလဲၤဘၣ်ဝဲဒၣ်ဘျ့ဘျ့ဆှီဆှီလၢၤဘၣ်. လဲၤဖဲလဲၣ်တဘ့ၣ်ဖဲလဲၣ်တဘ့ၣ်ဒီး အဝဲဒၣ် Houthi လၢ Yemen တခီပၤန့ၣ် အဝဲ ခးလီၤ လဲၤသ့ မၤတပျုာ်တပျီၤတၢ်အဖီခိၣ်န့ၣ်ဒီး အဲၣ်ဒိး ပတဲလဲၣ် အဲၣ်ဒိး pressure အဲၣ်ဒိးဆီၣ်သနံးဝဲဒၣ် အံၣ်စရ့လးကျဲတဘိမ့ၢ်နီၤ. ဒီးတၢ်အိၣ်သးတဂ့ၤစ့ၢ်ကီးဘၣ်လၢပီၣ်လဲၣ်ဂီၤဒ်န့ၣ်အဖီခိၣ်န့ၣ် ချံတဘ့ၣ်လၢ်လၢ်လ့ၣ်လိၤန့ၣ် တ safe ဘၣ် တပူၤဖျဲးဘၣ်အဖီခိၣ်န့ၣ်ဒီး အမဲရကၤန့ၣ် ပျဲလီၤစ့ၢ်ကီးအါထီၣ်ဝဲဒၣ်အသုး လၢပတဲတ့ၢ်မးလၢ Middle East မ့ၢ်ဂ့ၤ, ဒီးတၢ်လီၢ်လၢအဝဲအသိၣ်မှံၤထံကီၢ်တပာ်ဖဲ ပီၣ်လဲၣ်ဂီၤဖဲန့ၣ်တခွံၣ်တခီၣ်မ့ၢ်ဂ့ၤနီၤ, အဝဲလဲၤဆှၢလီၤအါထီၣ်စ့ၢ်ကီးဝဲဒၣ်အသုး, ဆှၢလီၤအါစ့ၢ်ကီးဝဲဒၣ်ဒီး သုးမ့ၢ်လဲၤလီၤန့ၣ် စုကဝဲၤလဲၤလီၤဒီပုၢ်ဝဲၢ်နီၤ. အဃိန့ၣ်ဒီးဒ်သိးလၢ ကဟံးစၢၤဖီၣ်စၢၤဝဲဒၣ်တၢ်ဘံၣ်တၢ်ဘၢလၢပီၣ်လဲၣ်ဂီၤန့ၣ် ဂ့ၤဒိၣ်ထီၣ်ဝဲဒၣ်န့ၣ်လီၤ. ခီဖျိသးလၢတၢ်အိၣ်သးသ့ၣ်တဖၣ်န့ၣ်တဂ့ၤဘၣ်နီၤ. ဒီးဒ်သိးပတဲန့ၣ် Houthis တဖုန့ၣ်ဒီး အဲၣ်ဒိးခးဃီၤတၢ်လၢအံၣ်စရ့လး, ဒီးခးဝဲဒၣ်ဒီးတတုၤဘၣ်, ခီဖျိသးလၢကဘၣ်လဲၤခီပတာ်ဝဲဒၣ်ပှၤကီၢ်န့ၣ်တဘ့ၣ်ခံဘ့ၣ်ညါ, ဒီးပှၤခးလီၤတဲာ်ဆိဒၣ်လၢတၢ်ဘၢၣ်စၢၤဒီးတၢ်လဲၤယူၤတတုၤလၢအံၣ်စရ့လးဘၣ်. ဒီးကျဲလၢအဂၤန့ၣ်တအိၣ်ဘၣ်, အိၣ်ဝဲဒၣ်ဖဲ ပတဲတ့ၢ်မးလၢအပၢဘၣ်ဝဲဒၣ် အတပၢဘၣ်ဝဲဘၣ် အပၢဘၣ်ဝဲဒၣ်ဖဲန့ၣ်တက့ၢ်ဖိလၢပီၣ်လဲၣ်ဂီၤပှၤလ့ၣ်ထီၣ်လ့ၣ်လိၤဖဲန့ၣ်မ့ၢ်နီၤ. ဒီးအဝဲမၤတပျုာ်တပျီၤဒၣ်ဒီးမၤဝဲဒၣ်တၢ်တကွဲးန့ၣ်လီၤ. အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် အဝဲန့ၣ်ဟူးဂဲၤဝဲဒၣ် တခီပၤလၢဆီၣ်သနံးဝဲဒၣ်, ဒီးခီဖျိသးလၢ တၢ်အိၣ်သးန့ၣ်တဂ့ၤထီၣ်ဘၣ်, တၢ်အိၣ်သးန့ၣ်တအံၣ်လီၤဘၣ်ဒီး အဖီခိၣ်န့ၣ် Iran နီၤ, လၢ Iran တခီပၤ အဝဲ သုးခိၣ်သုးနၢ်တၢ်ခိၣ်တၢ်နၢ် တနံၤညါအံၤ အဝဲသ့ၣ်တဲလီၤစ့ၢ်ကီးတၢ်လၢတၢ်ကစီၣ်အပူၤဒီးတဲဝဲဒၣ်လီၤ ဒုးပလီၢ်စ့ၢ်ကီးဝဲဒၣ် ပသ့ၣ်ညါလီၤနီၤ, အဝဲန့ၣ်တကွၢ်ဝဲဒၣ်အမဲရကၤတမုာ်ဘၣ်ဒီး အဝဲတဲလီၤတၢ်န့ၣ်ဒီး ဒ်သိးပတဲန့ၣ် အဲၣ်ဒိးလဲၤတဲစူးထံးဝဲဒၣ်အမဲရကၤလီၤ. ဒီးတဲစ့ၢ်ကီးဝဲဒၣ်လၢ တၢ်ဒုးလၢအံၣ်စရ့လးအတၢ်ဒုးဒီး Palestine ဖဲ Gaza အပူၤအံၤ မ့ၢ်တဝံၤမ့ၢ်တကဲထီၣ်ဘၣ်ဒီး မ့ၢ်တကတၢၢ်တသ့နီတဘျီဘၣ်ဒီး နာ်ဝဲဒၣ်လၢကလဲၢ်ထီၣ်ဝဲဒၣ်န့ၣ်လီၤ. တၢ်ဒုးန့ၣ်ကလဲၢ်ထီၣ်ဝဲဒၣ်န့ၣ်လီၤ. ဒီးတၢ်ဒုးမ့ၢ်လဲၢ်ထီၣ်န့ၣ် ပှၤလၢအဘၣ်ဒိန့ၣ် ကမ့ၢ်ဝဲဒၣ်အမဲရကၤန့ၣ်လီၤ. Iran တခီပၤတဲကဒီးဝဲဒၣ်ကဲကဲန့ၣ် ဒီးအမဲရကၤတပျံၤအီၤက့ဘၣ်. ဒီးတဲဝဲဒၣ်ကဲကဲန့ၣ် မ့ၢ်တကးဘၣ်ဒီး အဝဲတဲဒ်သိးပတဲန့ၣ်နီၤ တဲဘၣ်ထံးဝဲဒၣ်အမဲရကၤန့ၣ် ခီဖျိသးလၢအမဲရကၤန့ၣ် တအိးထီၣ်ဝဲဒၣ်ကျဲ တဂုာ်ကျဲးစၢးဝဲဒၣ်လၢ အံၣ်စရ့လးန့ၣ် ကလီၤကဆှၣ် အံၣ်စရ့လးန့ၣ် ကမၤဝံၤတၢ်ခးဘၣ်အဖီခိၣ်န့ၣ်ဒီး ခီဖျိလၢအမဲရကၤအဃိလီၤ. အဃိန့ၣ် တၢ်ဒုးမ့ၢ်တဝံၤဘၣ်ဒီးမ့ၢ်လဲၢ်ထီၣ်န့ၣ်ဒီး ပှၤလၢအကဘၣ်ဒိန့ၣ် ကမ့ၢ်ဝဲဒၣ်အမဲရကၤန့ၣ်လီၤ. ဒီးမ့ၢ်ကဘၣ်ဒိအပိစါကဲလဲၣ်အီၤဒီး ပတသ့ၣ်ညါဘၣ်. ဒီးခီဖျိသးလၢတၢ်ကိၢ်တၢ်ဂီၤဒီးတၢ်စိၤတၢ်စဲးတၢ်ဒုးတၢ်ယၤအဖီခိၣ်ခဲခဲအံၤန့ၣ် Iran န့ၣ် ဂုာ်ကျဲးစၢးပာ်ဖျါထီၣ်အဗလး ဂုာ်ကျဲးစၢးပာ်ဖျါထီၣ်အစိကမီၤသ့ၣ်တဖၣ်န့ၣ်ရၤမး, ပာ်ဖျါထီၣ်ဝဲဒၣ်အစိကမီၤသ့ၣ်တဖၣ်န့ၣ်ရၤမး ဒ်သိးလၢပကတဲလဲၣ် အဝဲ ပှၤကပျံၤဘၣ်ဟီ ပှၤကသ့ၣ်ညါဟီနီၤ. ဒီးအတၢ်စုတၢ်ကဝဲၤဒီးအတၢ်အိၣ်မူန့ၣ် တ့ထီၣ်ဝဲဒၣ်လၢအသီအသီသ့ၣ်တဖၣ်န့ၣ် ဒီးပကတဲလဲၣ် အဝဲ ပာ်ဖျါထီၣ်စ့ၢ်ကီးဝဲဒၣ်မဟါတနံၤန့ၣ် Iran အ drone တခါနီၤ, အ drone တခါန့ၣ် ကိးဝဲဒၣ်မံၤလၢ Karrar နီၤ, အ drone တခါန့ၣ် ကိးဝဲဒၣ်မံၤလၢ Karrar န့ၣ် တဲဝဲဒၣ် အတီဝဲဒၣ်ဒီး missile န့ၣ်မ့ၢ်နီၤ, drone တခါန့ၣ် တီဝဲဒၣ် missile လဲၤလၢမူကပိာ်လိၤဒီးခးလီၤတၢ်ဆူဟီၣ်ခိၣ်လိၤ, ဒီးတဲဝဲဒၣ် အ drone တခါန့ၣ် ယူၤဒၣ်အကစီၤထီန့ၣ် န့ၢ်ဝဲဒၣ်တုၤလၢ 49,000 feet ညါနီၤ, 49,000 feet န့ၣ် ဖးထီညါ, ကစီၤဖးထီညါ, ဒီးတဲဝဲဒၣ် အဝဲ အ drone ခါန့ၣ် တီဝဲဒၣ် missile တခါန့ၣ် မ့ၢ်ခးဒၣ်န့ၣ်နီၤ, လဲၤဒၣ်ဝဲဒၣ်န့ၢ်တုၤလၢ အဝဲဒၣ် 1,000 ကံလိမ့ၣ်ညါန့ၣ်လီၤ. ဒီးဖးယံာ်ဖိညါစ့ၢ်ကီးနီၤ drone လီၤ. ဒ်သိးပတဲန့ၣ် drone န့ၣ် အမံၤလၢ drone လီၤ, ဘၣ်ဆၣ်သနာ်က့ တဘ့ၣ်ဘ့ၣ်န့ၣ် ဒိၣ်န့ၢ်ကဘီယူၤဒံး drone တရၢန့ၣ်, အဝဲ နမံၤအီၤဒီး အမံၤအီၤမံၤလၢ drone လီၤ နာ်က့ပှၤတနီၤဘၣ်. အဝဲန့ၣ်န့ၣ် Iran နာ်က့န့ၣ် ဂုာ်ကျဲးစၢး ဆ့ဆီစ့ၢ်ကီးအမဲရကၤ ဆ့ဆီစ့ၢ်ကီးဝဲဒၣ်အံၣ်စရ့လး, ဒီးဒ်သိးပတဲန့ၣ် ဂၤပှၤပျံၤအီၤတအိၣ်စ့ၢ်ကီးဘၣ်, ဆ့ဒ်ဆ့လဲၤလိာ် တဲလီၤလဲၤလိာ်နာ်က့ အမဲရကၤမးတခဲဘၣ်နီၤ. ဒီးအဝဲန့ၣ်တခါလၢပတဲဘၣ်န့ၣ်လိာ်သးတၢ်ဟူးတၢ်ဂဲၤ လၢလဲၤလဲၤက့ၤက့ၤဝဲဒၣ်ဖဲတၢ်ဆူးတၢ်ကတ့ၢ်လၢ Middle East တၢ်ဒုးဒီးပီၣ်လဲၣ်ဂီၤသ့ၣ်တဖၣ်န့ၣ်လီၤ. ဒီးတၢ်ဒုးလၢ Gaza သ့ၣ်တဖၣ်န့ၣ်ဒီး အံၣ်စရ့လးဒီး Palestine န့ၣ် တဝံၤဝဲဒံးဘၣ်ဒီး စ့ၢ်ကနၢၤဟဲဝဲဒၣ်လၢ Hamas ကအဲၣ်ဒိးပတုာ်ဝဲဒၣ်တၢ်ခး ဒီးဃ့ဝဲဒၣ် Gaza န့ၣ် ကမုာ်ထီၣ်ခုၣ်ထီၣ်က့ၤဒီး Hamas န့ၣ် ကဘၣ်အိၣ်ဒံး, ဒီးဒ်သိးပတဲန့ၣ် နာ်က့ဒီး ယဆိကမိၣ်သးလၢ အံၣ်စရ့လးတူၢ်လိာ်ဝဲတသ့ဘၣ် တၢ်တခါန့ၣ် နာ်က့ဒီး တဝံၤဒံးဘၣ်ဒီး ပဘၣ်အိၣ်ခိးကွၢ်ဒံးနီၤ. ဒီးလၢ ခီဖျိသးလၢ Netanyahu နီၤ အံၣ်စရ့လးကီၢ်ခိၣ်န့ၣ် အနၢ်တီၣ်တစဲးဖိ, အဃိန့ၣ်ဒီး အဝဲဒၣ် Joe Biden နာ်က့ အသးယီစ့လၢာ်ထီၣ်ဝဲဒၣ်ကယီယီလံဒီး တဲပလီၢ်ဝဲဒၣ်လံ, မ့ၢ်တကနၣ်ဒီးခးလီၤတၢ်တကၠီၣ်မဲာ်တကၠီၣ်နါ တကွၢ်မဲာ်ပှၤဖိဒံဖိသၣ် ပှၤလၢပတဲ innocent သ့ၣ်တဖၣ်န့ၣ် အဖီခိၣ်ဒီး ကမၤလီၤစှၤစ့ၢ်ကီးဝဲဒၣ်တၢ်မၤစၢၤ, ဒီးအတဲဝဲဒီးမ့ၢ်အကမၤဝဲတပှၢ်တၢၢ်သ့ၣ်ညါဘၣ်ဒီးကဆှၢလီၤပှၤ, ပကခံ update လိာ်သးတၢ်ကစီၣ်န့ၣ်လီၤ. တထံၣ်ဘၣ်လိာ်သးဘၣ်ဒီး တဘျုးသီလံနီၤ, အဝဲ ယဂုာ်ကျဲးစၢးဟဲက့ၤတဲဝဲဒၣ်တၢ်ကစီၣ်ယၤန့ၣ် ယ miss ဝဲဒၣ်တၢ်ကစီၣ်ဖးအါညါလီၤဂာ်ဒ်သိးလၢ ယတတဲဝဲတၢ်ကစီၣ်လီၤဂာ်ဒ်သိးလၢ အဝဲတၢ်လီၤမၢ်ဘၣ်ယၤတခါ ယတသ့ၣ်ညါလၢတၢ်မၤသးမနုၤမတၤဘၣ်. ဒီးခဲကဲယဟဲက့ၤတဲဒါဒီးကဲဝဲဒၣ်လၢယကစၢ်ဂီၢ်နာ်က့ တၢ်ဘၣ်ဘျုးအိၣ်က့ၤ, ဒီးပရှဲန့ၢ်လိာ်သးသမူသကိးသ့ၣ်တဖၣ်ဒီး သမူသကိးသ့ၣ်တနီၤနီၤအိၣ်ခိးကွၢ်ဒီး ဘၣ်သ့ၣ်သ့ၣ်ကကဲဘျုးကနူၤပံၢ်နၢ်ပၢၢ်တစဲးတမှဲၤအံၤမ့ၢ်နီၤ. ကလဲၤကလဲၤတဟါညါဒီး ပကတဲဘၣ်စၢၤပှဲၤပှဲၤအံၤ ပကထံၣ်လိာ်ကဒီးသးလၢလီၢ်ခံတနံၤ လီၢ်ခံတဘျီ တၢ်ကစီၣ်မ့ၢ် update သးလီၤတိၢ်လီၤဆဲးန့ၣ်လီၤ. ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. ယကွၢ်ဝဲဒၣ် comment ပြောနေတာကြာပြီ၊ သတင်းမနားထောင်ရတာကြာပြီ။ Hi hi နီၤ ကလဲၤကလဲၤအီၤဒုဒီး နလီၤမၢ်ဘီဒီးဖးယံာ် ဒီးအမ့ၢ်နီၤ ယလီၤမၢ်သ့ၣ်နီၣ်ထီဘိ ယလီၤမၢ်နီၤ ယလီၤမၢ်ဟီဒ်န့ၣ် ဒ်သိးယတဲန့ၣ်နီၤ ယဟး vacation ဆိဒီး ယတၢ်ဆၢကတီၢ်လၢဟးလိာ်ကွဲလၢလၢဘၣ် ယဟး vacation နာ်က့ ပှၤကညီလၢအမ့ၢ်ကဲဝဲဒၣ်ယ friend လၢ Facebook န့ၣ် သုကထံၣ်လီၤနီၤ ယ vacation တအိၣ်ဘၣ်နီၤ ယဟးဘၣ်နီတထံၣ်ဒံးဘၣ် ယဟဲက့ၤတုၤတၢတၢနွံန့ၣ် ယဆိကဲညါနီၤ အဝဲခဲကဲအီၤဒု ကိညါတၢ်တစဲးဖိ ဒီးဆိသးလၢယကဟးနာ်က့ ယမၤစံးဘှါယ စံးဘှါယသီယါန့ၣ် ဟးတချုးဘၣ်နီၤ ဘိၣ်ကိးမုၢ်နံၤ ကၠီၣ်ကိးမုၢ်နံၤ ဃါကိးမုၢ်နံၤ မၤအီၣ်ဆၣ် ဘၣ်မၤအီၣ်ဆၣ်နီၤ ဘၣ်တၢ်လုၢ်အီၣ်သးသမူအဂီၢ်န့ၣ် ကလဲၤကလဲၤဒီးတဲဒ်အံၤဒ်မုာ်လီၤ ပကထံၣ်လိာ်သးနီၤ bye bye နီၤ.